ယွၤဘျုးဖှိၣ်ဒိၣ်မး, လၢတနံၤညါအံၤထံၣ်ဝဲလၢပအိၣ်မူသ့အဃိပာ်မူပှၤ, ဒီးတမၤကမၣ်ပှၤဘၣ်, ဒီးအဲၣ်ဒိးမၤသကိးတၢ်ဒီးပှၤအဃိတနံၤညါအံၤပာ်မူပှၤ, ပတစံးဘျုးအီၤပအိၣ်တကဲဘၣ်. အဲၣ်ဒိးမၤတၢ်လီၤလးဖးဒိၣ်ဒီးပှၤအဃိပာ်မူပှၤ, ပတစံးဘျုးက့ၤကစၢ်ယွၤပအိၣ်တကဲဘၣ်. ယွၤပှၤဂီၢ်မုၢ်စ့ၢ်ကီးဒ်န့ၣ်ကိးဂၤဒဲးလီၤဘၣ်နီၤ. မ့ၢ်ကဘၣ်မ့ၢ်ဝဲလီၤနီၤ. တမ့ၢ်လၢကစၢ်ယွၤတ့လီၤပှၤဝံၤတနံၤညါအံၤ ပာ်မူပှၤဝံၤ ပှၤကဘၣ်လဲၤလၢပသးအဂီၢ်ဘၣ်. တနံၤညါအံၤ အဲၣ်ဒိးဟံးပှၤမူဒါ, အဲၣ်ဒိးမၤတၢ်လီၤလးဒီးပှၤအဃိပာ်မူပှၤ, တလိၣ်ပကိၢ်တၢ်နီတမံၤဘၣ်, တလိၣ်ပပျံၤတၢ်ခံအစိကမီၤဘၣ်. တနံၤညါအံၤ ယွၤလၢပဘါအီၤ မ့ၢ်ဝဲဒၣ်ယွၤလၢအမၤနၢၤကွံာ်ကယဲၢ်မ့ၢ်တၢ်ခံအစိကမီၤခဲလၢာ်အယွၤလီၤ. အဃိဒီးပစံးဘျုးကစၢ်ဒိၣ်မး, ဒီးပစံးဘျုးယွၤပှၤဂီၢ်မုၢ်ကိးဂၤဒဲးလၢတၢ်လီၢ်ကိးပူၤဒဲး, တနီၤဒီးကမ့ၢ်ဝဲဒၣ်ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ယွၤတၢ်ဆိၣ်ဂ့ၤဆိၣ်ဝါထုကဖၣ်ကလီၤဘၣ်လၢပလိၤ လၢတနံၤညါအံၤမ့ၢ်ပတၢ်ဆၢဂ့ၤဆၢဝါလီၤ ပတၢ်ဆိလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. တဂီၤညါအံၤ ပကအိၣ်သကိးလီၤပသးတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ်တၢ်လ့ပစီ, တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ်တၢ်လ့ပစီ, ဒီးတၢ်ဂ့ၢ်အလံာ်စီဆှံအဆၢဒ်ပှၤပၢၤလီၢ်ဆ့ၣ်နီၤဖးတ့ၢ်ဝဲဒၣ် 1 ကရံၣ်သူး အဆၢဒိၣ် 10 အဆၢဖိ 13 န့ၣ် ပာ်ဖျါဝဲဒၣ်တၢ်လ့ပစီ. အဃိဒီးတနံၤညါအံၤ ပကဆိကမိၣ် အါစုအါဘျီပတဲဝဲဒၣ်လၢ တၢ်လ့ပစီဘၣ်ပှၤ, တၢ်မၤတံာ်တာ်ပှၤ, ဂီၤခီ 5 နၣ်ရံၣ်ဒ်သိးအံၤ ပကဂဲၤဆၢထၢၣ်ဒီးဟဲဘါယွၤန့ၣ် ပတဲလၢတၢ်မၤတံာ်တာ်ပှၤ, မ့ၢ်တၢ်မၤတံာ်တာ်နၤ မ့ၢ်နမၤတံာ်တာ်လီၤနသးလဲၣ်. တနံၤညါအံၤလီၤဒိၣ်မးလၢပကဘၣ်က့ၤဆိကမိၣ်လီၤက့ၤပသးနီၤ. အဃိဒီးတနံၤညါအံၤ တၢ်လ့ပစီန့ၣ် မ့ၢ်အဘၣ်ပှၤခရံာ်ဖိကိးဂၤဒဲးဧါ. တၢ်လ့ပစီန့ၣ်မ့ၢ်အဘၣ်ပှၤခရံာ်ဖိကိးဂၤဒဲးဧါ. တမ့ၢ်ဘၣ်. တမ့ၢ်ဘၣ်. ပှၤတနီၤန့ၣ် အဝဲသ့ၣ်န့ၣ်သ့ၣ်ညါဝဲဒၣ် တၢ်တခါအံၤန့ၣ်တဂ့ၤဘၣ်. တၢ်တခါအံၤန့ၣ် ကစၢ်ယွၤအကလုၢ်ကထါအိၣ်ကွဲးအသး ပှၤခရံာ်ဖိတဘၣ်မၤဘၣ်. ဘၣ်ဆၣ်သနာ်က့ဒီးအဲၣ်ဒိးမၤဝဲလီၤ. မၤဝဲအဃိဒီးတၢ်သိၣ်ဃီၣ်ဘၣ်အီၤလီၤ. အဝဲန့ၣ်န့ၣ်တမ့ၢ်တၢ်လ့ပစီဘၣ်. အဝဲအံၤတမ့ၢ်တၢ်လ့ပစီဘၣ်နီၤ. မ့ၢ်ဒၣ်နကစၢ်ဒၣ်နဲ နအဲၣ်ဒိးမၤအဃိ နလဲၤမၤန့ၣ်လီၤ. အဝဲအံၤတမ့ၢ်တၢ်လ့ပစီဘၣ်. ပမ့ၢ်ကွၢ်စီၤဒၤဝံးမၤကမၣ်နီၢ်ဘၣ်သၡ့ဘၣ်န့ၣ် အဝဲန့ၣ်တမ့ၢ်တၢ်လ့ပစီဘၣ်. အဝဲန့ၣ်မ့ၢ်ဒၣ်တၢ်လုၢ်ဖဲအသးမၤဖဲအသးလီၤ. မ့တမ့ၢ်အတၢ်မၤန့ၣ် အဝဲန့ၣ်န့ၣ်တမ့ၢ်အတၢ်မၤလၢကဘၣ်လဲၤထီဘုၣ်ဝဲဘၣ်န့ၣ် ဘၣ်မနုၤအဃိလဲၤမၤဝဲလဲၣ်. ဒီးမုၢ်တနံၤန့ၣ်ကဘၣ်အိၣ်ဝဲဒၣ်လၢတၢ်ဒုးပျီန့ၣ် ဘၣ်မနုၤအိၣ်ဝဲလၢဟံၣ်လဲၣ်. အဃိတနံၤညါအံၤ တဘၣ်ဆိကမိၣ်လၢတၢ်ကိးမံၤဒဲးန့ၣ်တၢ်လ့ပစီတဂ့ၤနီၤ. ပှၤတနီၤနီၤန့ၣ် ခီဖျိလၢအတၢ်လီၢ်အတၢ်လၢ်နီၤ, အတၢ်လၢ်လီၤဆီသ့ၣ်တဖၣ်န့ၣ် တဟ့ၣ်ဝဲလၢကစၢ်ယွၤအဂီၢ်ဘၣ်ဒီး ဃုဝဲဒၣ်အတၢ်ဟးဂီၤအကျဲလၢတၢ်လီၢ်အဂၤသ့ၣ်တဖၣ်ဒီး ပထံၣ်ဘၣ်စ့ၢ်ကီးလၢ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. အဝဲအံၤအီၤတၢ်လ့ပစီဧါ. တမ့ၢ်တၢ်လ့ပစီဘၣ်. တၢ်လၢ်လီၤဆီလၢကစၢ်ယွၤဟ့ၣ်နၤ, လၢကစၢ်ယွၤပာ်လီၤဝဲလၢနကဘၣ်ဒိးသူအီၤလၢကစၢ်ယွၤအဂီၢ် မ့ၢ်နတအဲၣ်ဒိးဒိးသူန့ၣ်, အဃိန့ၣ်နဘၣ်ကွၢ်ဆၢၣ်မဲာ်တၢ်, အဃိန့ၣ်တမ့ၢ်တၢ်လ့ပစီဘၣ်. စီၤၡံၣ်စိၣ်, ကစၢ်ယွၤဟ့ၣ်အီၤအဂံၢ်ဘါလီၤဆီန့ၢ်ပှၤဂၤ, လၢကူၣ်က့ၤခီၣ်က့ၤပှၤအံၣ်စရ့လးဖိအဂီၢ်, ဘၣ်ဆၣ်တသူဝဲလၢကစၢ်ယွၤအဂီၢ်ဘၣ်. လၢခံန့ၣ်ပထံၣ်ဘၣ်လၢဘၣ်တၢ်ခွဲးထီၣ်ကွံာ်အမဲာ်ဒီး ဘၣ်တၢ်မၢဆူၣ်အီၤ ဆူၣ်မဲာ်ကဲၤမဲာ်, တၢ်လ့ပစီဧါ. တမ့ၢ်ဘၣ်. မ့ၢ်ဝဲဒၣ်လၢတၢ်တဒိကနၣ်ကစၢ်ယွၤအကလုၢ် ဒီးပထံၣ်ဘၣ်ဒ် ပှၤတနီၤနီၤန့ၣ်ဆိၣ်တၢ်, ဆိၣ်တၢ်ဒီးကစၢ်ယွၤ ဝံၤဘီန့ၣ် တမၤလၢပှဲၤဝဲဘၣ်. တနီၤနီၤဒ်မၤလၢပှဲၤဝဲ, ဒီးအိၣ်စ့ၢ်ကီးဒီးတၢ်ကွၢ်ဆၢၣ်မဲာ်, အဝဲအံၤတမ့ၢ်တၢ်လ့ပစီစ့ၢ်ကီးဘၣ်. တနံၤညါအံၤ ကစၢ်ယွၤတမၢပဆိၣ်တၢ်ဒီးကစၢ်ယွၤလၢတၢ်လီၢ်နီတပူၤဘၣ်. ဘၣ်ဆၣ်သနာ်က့ဒီးတနံၤညါအံၤ ပှၤတနီၤနီၤန့ၣ်အိၣ်ဝဲဒၣ်ဒီးတၢ်ဆိၣ် ပစံးတၢ်ဒိ, ယမ့ၢ်ဖျိထီၣ်တထီၣ် 10 ယကထီၣ်လၢယစီဟံကၠိဧါ, ဒ်န့ၣ်စ့ၢ်မ့ၢ် ဖျိထီၣ်တထီၣ်ဘၣ်. မ့ၢ်နဆိၣ်တ့ၢ်တၢ်ဒ်န့ၣ်ဧါ, လၢတၢ်မနုၤလဲၣ်, က့ၤကွၢ်ဆိကမိၣ်လီၤသး. လံာ်စီဆှံပူၤပာ်ဖျါဝဲဒၣ်, သုးခိၣ်ဖးဒိၣ်တဂၤ ဆိၣ်တၢ်ဒီးကစၢ်ယွၤ တၢ်ဒုးဝဲအံၤ ယမၤအီၤမ့ၢ်နၢၤ ယမ့ၢ်က့ၤန့ၣ်, ပှၤလၢအဟဲအိၣ်ယၤအဆိကတၢၢ်တဂၤ ယကလုၢ်ထီၣ်အီၤလီၤ. ဘၣ်ဆၣ်သနာ်က့ဒီးမၤဝဲနၢၤ, က့ၤဝဲ, ပှၤလၢဟဲဂီၤဆိကတၢၢ်မ့ၢ်လၢအဖိမုၣ်ထဲတဂၤ, ဒီးမၤတဘၣ်လၢၤဘၣ်, ဘၣ်လုၢ်ထီၣ်ဝဲလီၤ, သူၣ်တမုာ်သးတမုာ်လၢၤဘၣ်. အဝဲအံၤတၢ်လ့ပစီဧါ, အဝဲအံၤမ့ၢ်တၢ်ဆိၣ်တၢ်ဒီးယွၤ. အဃိဒီးတနံၤညါအံၤယွၤပှၤဂီၢ်မုၢ် တၢ်လ့ပစီတဘၣ်ပှၤခရံာ်ဖိကိးဂၤဒဲးဘၣ်. မ့ၢ်ဒၣ်လၢပဝဲသ့ၣ် ပဆိၣ်တၢ်ဒီးကစၢ်ယွၤအဃိ, ပလုၢ်ဖဲပသးမၤဖဲပသးအဃိ, ပဟးသူပတၢ်လၢ်လၢအလီၢ်တဘၣ်အကျဲဘၣ်အဃိ, ဒီးပှၤတနီၤနီၤစ့ၢ်ကီး အဲၣ်လီၤဝဲဒၣ်အလီၢ်အလၤ, အါနာ်ဝဲဒၣ်အပျဲၢ်အဘီၣ်လၢတစူၢ်က့ၤနာ်က့ၤတၢ်, အအံၤစ့ၢ်ကီးတမ့ၢ်တၢ်လ့ပစီဘၣ်. နမ့ၢ်ကွၢ်စီၤပၤစီၤစီလူးန့ၣ် ကစၢ်ယွၤတဲအီၤလဲၤမၤသံကွံာ်ဒုၣ်ဒါခဲလၢာ်, ဘၣ်ဆၣ်သနာ်က့ဒီးတမၤသံဝဲဘၣ်, အဲၣ်ဘၣ်ဝဲဒၣ်အဃိဒီးဟဲက့ၤစိာ်ဝဲ. အဝဲအံၤတၢ်လ့ပစီဧါ, အဝဲအံၤတမ့ၢ်တၢ်လ့ပစီဘၣ်. အဝဲအံၤန့ၣ်ပျံၤဝဲဒၣ်ပှၤဂီၢ်မုၢ်, ဘၣ်ယိၣ်ဝဲဒၣ်လၢအကဲစီၤပၤအလီၢ်ဖိကပျိာ်, ပှၤဂီၢ်မုၢ်တဲအီၤလၢက့ၤစိာ် လူၤထီၣ်လၢကစၢ်ယွၤအဂီၢ်, အဝဲအံၤဃံလၤ, လၢန့ၣ်ကစၢ်ယွၤတဲဃာ်အီၤဝံၤလံ, မၤသံကွံာ်ခဲလၢာ်. အဃိဒီးတနံၤညါအံၤ ယွၤပှၤဂီၢ်မုၢ် ယအဲၣ်ဒိးဒုးသ့ၣ်နီၣ်လီၤက့ၤပသးလၢ တၢ်လ့ပစီန့ၣ် တဘၣ်ပှၤခရံာ်ဖိကိးဂၤဒဲးဘၣ်. တဘၣ်ဟးတဲနါစိၤလၢတၢ်လ့ပစီဘၣ်နၤ, တၢ်လ့ပစီဘၣ်နၤန့ၣ်, နကစၢ်ဒၣ်နဲနဟဲဘါယွၤတမုာ်, နကစၢ်ဒၣ်နဲနသးအပူၤနတအဲၣ်ဒိးစၢၢ်ဆၢလၢဟဲဘါယွၤအဃိ နဟဲတတုၤန့ၣ် တဘၣ်တဲလၢတၢ်လ့ပစီတဂ့ၤ. နမ့ၢ်အဲၣ်ယွၤန့ၣ် နဟဲတုၤလီၤ. နမ့ၢ်သ့ၣ်ညါလီၤနသးလၢ တနံၤညါအံၤနမူန့ၣ် မတၤဒုးမူနၤလဲၣ်, ဒုးမူနၤလၢတၢ်ဂ့ၢ်မနုၤလဲၣ် နမ့ၢ်သ့ၣ်ညါန့ၣ် လၢကစၢ်ယွၤအဂီၢ်နတကၢၢ်ဘၣ်. အဃိတနံၤညါအံၤ တဘၣ်ဟးတဲလၢတၢ်လ့ပစီ တၢ်လ့ပစီတဂ့ၤ. အဃိန့ၣ် တၢ်လၢတၢ်လ့ပစီန့ၣ် ပကမၤလိလီၤတၢ်ဂ့ၢ်ဖိထဲတဘီဖိလီၤ. တၢ်လၢတၢ်လ့ပစီန့ၣ် ဖဲနနၢ်ဟူယွၤမၢနၤဒီးနမၤနဲဒ်န့ၣ်အခါ, ဒ်နဆိကမိၣ်အီၤအသိး တၢ်တကဲထီၣ်လိၣ်ထီၣ်ဘၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်လ့ပစီ. အခီပညီယွၤအခ့တီပှၤလိၤန့ၣ် နၢ်ဟူဝဲဒၣ်ကစၢ်ယွၤမၢအီၤတဘျီဃီဒီးမၤဝဲလီၤ. ဘၣ်ဆၣ်သနာ်က့ဒီး ဒ်အဆိကမိၣ်ဝဲအသိးန့ၣ် တၢ်တကဲထီၣ်အသးဘၣ်, တၢ်တကဲထီၣ်အသးဘၣ်. အဃိဒီးအဝဲအံၤန့ၣ် ပှၤတဲလၢတၢ်လ့ပစီ, တၢ်လ့ပစီန့ၣ်ဘၣ်ဒီးခရံာ်ဖိလၢအမ့ၢ်ဝဲဒၣ် ယွၤအခ့တီပှၤလိၤလီၤ. တၢ်ဘၣ်နါစိၤပှၤကိးဂၤဒဲး, အဃိတဘၣ်တဲလၢတၢ်လ့ပစီ တၢ်လ့ပစီတဂ့ၤ. က့ၤဆိကမိၣ်လီၤက့ၤနတၢ်အိၣ်မူလၢတနံၤညါအံၤ, နမ့ၢ်အိၣ်ဒီးတၢ်ကွၢ်ဆၢၣ်မဲာ်န့ၣ် မ့ၢ်တၢ်လ့ပစီဧါ, မ့တမ့ၢ်ဘၣ်ဒီး မ့ၢ်နဆိၣ်တ့ၢ်တၢ်ဒီးယွၤတခါခါ, မ့တမ့ၢ်ဘၣ်ဒီးလၢနသးလီလီၢ်လၤအဃိဒီး နမၤကမၣ်ဘၣ်ကစၢ်ယွၤတတီၤတီၤဧါ, မ့တမ့ၢ်ဘၣ်ဒ်န့ၣ်ဒီး နတၢ်လၢ်ဖိသ့ၣ်တဖၣ်န့ၣ် နတသူအီၤလၢယွၤအဂီၢ်ဒီး နဟးသူနဃုနတၢ်ဟးဂီၤကျဲအဃိ နဘၣ်ကွၢ်ဆၢၣ်မဲာ်တၢ်, မ့တမ့ၢ်ဘၣ်ဒ်န့ၣ်ဒီး တနံၤညါအံၤ မ့ၢ်လၢတၢ်ဂ့ၢ်ဒ်လဲၣ်အဃိလဲၣ်န့ၣ် က့ၤကွၢ်ဆိကမိၣ်လီၤက့ၤသးလီၤ. တၢ်လ့ပစီန့ၣ် တနံၤညါအံၤဘၣ်ဒၣ် ယွၤအခ့တီပှၤလိၤသ့ၣ်တဖၣ်လၢ ကစၢ်ယွၤပျဲဝဲဒၣ် တၢ်ခွဲးတၢ်ယာ်လီၤ. တၢ်လ့ပစီလၢအဟဲလၢမုၣ်ကီၤလံၢ်န့ၣ် တမ့ၢ်လၢမုၣ်ကီၤလံၢ်အိၣ်ဝဲဒၣ်ဒီးဟဲဃ့ပှၤသ့ဘၣ်, ဟဲလ့ပစီပှၤသ့ဘၣ်. မ့ၢ်ဒၣ်လၢကစၢ်ယွၤဟ့ၣ်တၢ်ပျဲ ဖဲပမၤအီၤနၢၤဒီးပတူၢ်အီၤကဲ, ဒီးမ့ၢ်ဒၣ်လၢကစၢ်ယွၤအဲၣ်ဒိးသ့ၣ်ညါဝဲဒၣ် ယဖိမုၣ်ယဖိခွါဝဲအံၤန့ၣ် တနံၤညါအံၤတီဒီးယၤထဲလဲၣ်အဂီၢ် ဟ့ၣ်ဝဲတၢ်ပျဲဖိလီၤ. အဃိန့ၣ် မ့မ့ၢ်လၢတၢ်လ့ပစီဘၣ်နၤန့ၣ် တဘၣ်ကိၢ်တၢ်နီတမံၤတဂ့ၤ, ထဲတမံၤစံးဘျုးလီၤကစၢ်ယွၤလီၤ. မ့ၢ်သ့န့ၣ်တဲနီၢ်ကစၢ်ကစၢ်ယွၤဒ် ထဲအံၤဖိလီၤဧါကစၢ်ဧၢ, ဟ့ၣ်ပှၤအါန့ၢ်အံၤဒ် အဂ့ၢ်ဒ်အံၤ တၢ်ထူၣ်ဖျဲးဒီးတၢ်ဆိၣ်ဂ့ၤ အိၣ်ဝဲဒၣ်လၢတၢ်လ့ပစီအလီၢ်ခံလီၤ. အဃိဒီးတနံၤညါအံၤ နမ့ၢ်စံးလီၤနသးလၢနဘၣ်တၢ်လ့ပစီဒီး တၢ်ထူၣ်ဖျဲးဒီးနတထံၣ်ထံၣ်, တၢ်ဆိၣ်ဂ့ၤဒီးနမ့ၢ်တထံၣ်ထံၣ်ဒီး နတမ့ၢ်ဒ်အဝဲန့ၣ်တၢ်လ့ပစီဘၣ်. အဃိဒီးတနံၤညါအံၤ ပကကွၢ်က့ၤ စီၤဒၤနံးယ့လး ဘၣ်တၢ်လ့ပစီလၢတၢ်နာ် စီၤဒၤနံးယ့လး မ့ၢ်ဝဲဒၣ်ကစၢ်ယွၤအခ့တီပှၤလိၤအဃိဒီး ကစၢ်ယွၤအဲၣ်ဒိးသ့ၣ်ညါဝဲဒၣ် အတၢ်နာ်အီၤထဲလဲၣ်အဃိဒီး ပျဲဝဲဒၣ်တၢ်ခွဲးတၢ်ယာ်ဖိလၢတၢ်ခံးအစိကမီၤ, ဘၣ်ဆၣ်သနာ်က့ဒီးတၢ်ထူၣ်ဖျဲးအိၣ်လီၤ. ဒီးတကးဒံးဘၣ် စီၤပၤဒီးပှၤသ့ၣ်တဖၣ်န့ၣ် အၢၣ်လီၤဝဲဒၣ်လၢ စီၤဒၤနံးယ့လးအကစၢ်ယွၤန့ၣ် မ့ၢ်ဝဲဒၣ်ယွၤနီၢ်နီၢ်လီၤ. နကွၢ်နီၤ ကဲ ပကကွၢ်စီၤယိၤဘး, စီၤယိၤသး, စီၤယိၤသးဖိစ့ၢ်ကီး အဝဲန့ၣ်မ့ၢ်ဝဲဒၣ် ယွၤအခ့တီပှၤလိၤအဃိဒီး တၢ်လ့ပစီဘၣ်အီၤ, တၢ်လ့ပစီဘၣ်အီၤ လၢတၢ်ကွၢ်ဆၢၣ်မဲာ်, ဘၣ်ဆၣ်သနာ်က့ဒီး မုၢ်တနံၤန့ၣ် ကဲထီၣ်က့ၤဝဲဒၣ် တၢ်ဆိၣ်ဂ့ၤဖးဒိၣ်တခါလၢပှၤအံၣ်စရ့လးဖိဒီဒူၣ်လၢတၢ်သးဝံၣ်လီၤဒိအဂီၢ်, မ့မ့ၢ်တၢ်လ့ပစီန့ၣ် အိၣ်ဒီးတၢ်ထူၣ်ဖျဲး ဒီးအိၣ်ဒီးတၢ်ဆိၣ်ဂ့ၤ. အဃိဒီး တနံၤညါအံၤ အဲၣ်ဒိးဆိကမိၣ် အါတက့ၢ်ယထံၣ်ပှၤအါဂၤန့ၣ်တဲဒၣ် ပဘၣ်တၢ်လ့ပစီဘၣ်, ယတဲနတမ့ၢ်နဘၣ်တၢ်လ့ပစီဘၣ်, တၢ်လ့ပစီဘၣ်ယၤ, ယမ့ၢ်လဲၤလၢတၢ်လီၢ်ဖဲန့ၣ်န့ၣ် တၢ်လ့ပစီဘၣ်ယၤ, တၢ်နလဲၤန့ၣ် တမ့ၢ်တၢ်လ့ပစီနၤဘၣ်, နလဲၤဃုနတၢ်မုာ်တၢ်. အဃိဒီးတနံၤညါအံၤ အလီၢ်လၢပကကွၢ်ဆိ အဃိန့ၣ် ကစၢ်ယွၤအကလုၢ်ကထါန့ၣ် နၢ်ပၢၢ်ဝဲဒ်ကစၢ်ယွၤအကလုၢ်ကထါ. ကဲ စီၤယိၤဘး, ကစၢ်ယွၤပျဲမုၣ်ကီၤလံၢ်လီၤ, လဲၤမၤအီၤဟီ, ဘၣ်မနုၤလဲၣ် ကစၢ်ယွၤ စိတ်ချ အီၤ. ပှၤတဂၤလၢကစၢ်ယွၤတ စိတ်ချ အီၤန့ၣ် ကစၢ်ယွၤတမၢတၢ်လ့မုၣ်ကီၤလံၢ်တၢ်လ့ပစီဘၣ်အီၤ. အဃိတနံၤညါအံၤ နမ့ၢ်စံးလီၤနသးလၢတၢ်လ့ပစီဘၣ်နၤန့ၣ် နကဘၣ်မ့ၢ်ပှၤလၢကစၢ်ယွၤ စိတ်ချ နၤ. နဲဒ်န စိတ်ချ ကစၢ်ယွၤမ့ၢ်လံ. ဘၣ်ဆၣ်ကစၢ်ယွၤတ စိတ်ချ နၤန့ၣ် လ့ၤတက့ၤတဟ့ၣ်နၤ တၢ်ခွဲးတၢ်ယာ်လၢတၢ်ကလ့ပစီနၤဘၣ်. ကစၢ်ယွၤမ့ၢ် စိတ်ချ နၤမး တၢ်ခွဲးတၢ်ယာ်ဝဲအံၤတနံၤညါအံၤ နကမၤန့ၢ်အီၤ. အဃိန့ၣ် ပကြၢးသ့ၣ်ညါမးနီၤ. ပကွၢ်စီၤမိၤၡ့ ခီဖျိလၢအလဲၤလၢဖၤရိၤအအိၣ်, တၢ်လ့ပစီဘၣ်အီၤအါမံၤလီၤ. တဲဝဲတဘျီဒီးတန့ၢ်, တဲဝဲခံဘျီဒီးတန့ၢ်, အဝဲန့ၣ်န့ၣ်မ့ၢ်ဝဲဒၣ်တၢ်လ့ပစီ. ဘၣ်မနုၤအဃိလဲၣ်, ကစၢ်ယွၤကတိၤတၢ်ဒီးအီၤကကနန, ယထံၣ်ယပှၤအံၣ်စရ့လးဖိသ့ၣ်တဖၣ်အမဲာ်ထံလီၤလံ, အဃိဒီးနဲဒၣ်န့ၣ်လဲၤဒီးအုၣ်က့ၤခီၣ်က့ၤအီၤ, နၢ်ဟူဝဲ, မၤထွဲဝဲ, မၤထွဲတဘျီဃီန့ၣ် ဒ်ဆၢဝဲတၢ်တကဲထီၣ်ဘၣ်. အဝဲအံၤပှၤကိးလၢတၢ်လ့ပစီ. အဃိဒီးတနံၤညါအံၤ ယွၤအပှၤဂီၢ်မုၢ်, ပမ့မ့ၢ်ယွၤအခ့အတီပှၤလိၤလၢယွၤနာ်ပှၤ, ပမ့မ့ၢ်ပှၤအခ့အတီပှၤလိၤလၢယွၤနာ်ပှၤမး, တနံၤညါအံၤ ပဘၣ်တၢ်လ့ပစီသ့လီၤ. တဘၣ်ဟးတဲလၢပဘၣ်တၢ်လ့ပစီ, ပဘၣ်တၢ်လ့ပစီညီညီတဂ့ၤ. တၢ်မၤတံာ်တာ်ပှၤ, တၢ်မၤတံာ်တာ်ပှၤ, တၢ်မနုၤမးတမၤတံာ်တာ်နၤဘၣ်, မ့ၢ်ဒၣ်နမၤတံာ်တာ်လီၤနသးဒီး နဃုနတၢ်ဟးဂီၤအကျဲန့ၣ် တနံၤညါအံၤ မ်ပကဆိကမိၣ်က့ၤလၢကစၢ်ယွၤအကလုၢ်ကထါ ရှဲရှဲလဲလဲနီၤ. အဃိဒီးတနံၤညါအံၤ လၢလံာ်စီဆှံပူၤန့ၣ်ပာ်ဖျါဝဲဒၣ် မ့မ့ၢ်တၢ်လ့ပစီန့ၣ် ယၤကိာ်အဆၢဒိၣ် 1 အဆၢဖိ 2 ဒီး 4 န့ၣ် အိၣ်ဝဲဒၣ်တဒ့ၣ်. ယၤကိာ်အဆၢဒိၣ် 1 အဆၢဖိ 2 တုၤလၢ 4. ယဒီပုၢ်ဝဲၢ်သ့ၣ်ဧၢ, တုၤသုလီၤလၢတၢ်လ့ပစီအကလုာ်ကလုာ်အပူၤဒီး ပာ်အီၤလၢတၢ်သူၣ်ခုသးခုခဲလၢာ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢတၢ်မၤကွၢ်သုတၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤလီၤ. ဘၣ်ဆၣ်ဒီးမ်တၢ်ဝံသးစူၤအိၣ်ဒီးအတၢ်မၤအလၢအပှဲၤ, ဒ်သိးသုကလၢထီၣ်ပှဲၤထီၣ်, ဒီးအိၣ်ဒီးတၢ်ခဲလၢာ်, ဒီးတလီၤစှၤဘၣ်လၢတၢ်နီတမံၤဘၣ်န့ၣ်, အဝဲအံၤကစၢ်ယွၤကလုၢ်ကထါတၢ်မ့ၢ်တၢ်လီၤ. သုမ့မ့ၢ်ပှၤလၢအဘၣ်တၢ်လ့ပစီန့ၣ်, ဝံသးစူၤဒီးစံးဘျုးလီၤကစၢ်ယွၤလီၤ. မ့ၢ်ဒၣ်ကစၢ်ယွၤမၤကွၢ်သုတၢ်နာ်လီၤ. အဃိဒီးတနံၤညါအံၤ မ့ၢ်ပဘၣ်တၢ်လ့ပစီဧါ. မ့တမ့ၢ်ဘၣ်ဒီး မ့ၢ်လၢပတၢ်အိၣ်မူအဃိဒီးတနံၤညါအံၤ ပအိၣ်ဒီးတၢ်ကွၢ်ဆၢၣ်မဲာ်ဧါ. က့ၤဆိကမိၣ်က့ၤလီၤတံၢ်လီၤဆဲး. မ့မ့ၢ်လၢတၢ်အိၣ်မူတဘၣ်ဘျီးဘၣ်ဒါဒီးကစၢ်ယွၤအဃိဒီးတၢ်ကွၢ်ဆၢၣ်မဲာ်ဒီး အလီၢ်လၢပကဘၣ်ပီၢ်ယၢ်လီၤက့ၤပသး, တဘၣ်လဲၤယီၤကွံာ်အီၤဒီးတၢ်လ့ပစီအဃိဒီး မုၢ်တနံၤတၢ်ထူၣ်ဖျဲးအကျဲကအိၣ်လီၤဒီးအိၣ်အ့စ့စ့တဂ့ၤ. လိၣ်စ့ၢ်ကီး နကဘၣ်ပီၢ်ယၢ်လီၤက့ၤနသးတဂၤဘၣ်တဂၤနီၢ်နီၢ်လီၤ တနံၤညါအံၤနီၤ. အဝဲအံၤန့ၣ်မ့ၢ်တၢ်အကါဒိၣ်လီၤ. အဃိဒီးတနံၤညါအံၤ ပကကွၢ်ယၤကိာ်အဆၢဒိၣ် 1 အဆၢဖိ 12 ဒီး 13. ယၤကိာ်အဆၢဒိၣ် 1 အဆၢဖိ 12 ဒီး 13 န့ၣ်, ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်တၢ်ဆိၣ်ဂ့ၤလီၤ. ထံၣ်ဧါ, ယွၤအဲၣ်ဒိးဆိၣ်ဂ့ၤနၤအဃိဟ့ၣ်နၤတၢ်လ့ပစီ, တလိၣ်နကိၢ်တၢ်နီတမံၤဘၣ်. မ့မ့ၢ်တၢ်လ့ပစီ, တၢ်ဆိၣ်ဂ့ၤဒီးတဘၣ်နၤဘၣ်. တနံၤဘၣ်တနံၤဒီးနတထူၣ်ဖျဲးထီၣ်ဘၣ်ဒီး က့ၤ check လီၤက့ၤနသးတစဲးလၢ မ့ၢ်အီၤတၢ်လ့ပစီဘၣ်ယၤ, မ့တမ့ၢ်ဘၣ်ဒီး ဒ်မ့ၢ်ကပတဲတ့ၢ်အသိး, မ့ၢ်ယဆိၣ်တ့ၢ်တၢ်တခါခါဒီးယွၤဒီးယသးပ့ၤနီၣ်ဧါ, ယွၤတသးပ့ၤနီၣ်ဘၣ်နီၤ. မ့ၢ်နဟးသူဘၣ်နတၢ်လၢ်ဖိလၢတၢ်ခံးအစိကမီၤအဂီၢ်အဃိဧါ. မ့ၢ်တၢ်လီၤဆီလၢကစၢ်ယွၤဟ့ၣ်ဃာ်နၤသ့ၣ်တဖၣ်န့ၣ် နဟးဟ့ၣ်လၢတၢ်ခံးအစိကမီၤအဃိဧါ, က့ၤဆိကမိၣ်လီၤက့ၤနတၢ်အိၣ်မူ, အဝဲအံၤမ့ၢ်တၢ်အကါဒိၣ်ဒိၣ်မးလီၤ. ဒီးတဲဝဲဒၣ်, အဂ့ၢ်ဒ်အံၤ, တၢ်မၤကွၢ်အီၤဝံၤဒီးကန့ၢ်ဘၣ် တၢ်မူအခိၣ်သလုးလၢကစၢ်စံးပာ်ပှၤလၢအအဲၣ်အီၤတဖၣ်အဂီၢ်လီၤ. ပှၤဘၣ်တၢ်လ့ပစီန့ၣ် မ်သုတစံးလၢယဘၣ်တၢ်လ့ပစီလၢယွၤနီတဂၤတဂ့ၤ. အဂ့ၢ်ဒ်အံၤ, ယွၤတဘၣ်တၢ်လ့ပစီလၢတၢ်အၢတၢ်သီဘၣ်. ကစၢ်ယွၤတဘၣ်အသးလၢပကတုၤဆူတၢ်ဟးဂီၤနီတဂၤဘၣ်. မ့မ့ၢ်လၢအသးအိၣ်ဒီးနာ်ပှၤအဃိဒီးဒုးလ့ပစီပှၤဒၣ်လဲာ် ဟ့ၣ်ဒၣ်ပှၤတၢ်လ့ပစီဖိဖဲပတုၤအကဲဖိလီၤ. ဘၣ်တဘျီဘျီလၢ တၢ်ဃုကစီၣ်တၢ်ဖံးတၢ်မၤကအိၣ်ဒီးတၢ်ကွၢ်ဆၢၣ်မဲာ်လၢတၢ်ဆူးတၢ်ဆါ, ဖိလံၤတၢ်ဆူးတၢ်ဆါ တလိၣ်ကိၢ်ဘၣ်. မ့မ့ၢ်တၢ်လ့ပစီန့ၣ်တလိၣ်ကိၢ်ဘၣ်, တလိၣ်ကိၢ်တၢ်နီတမံၤဘၣ်. အဂ့ၢ်ဒ်အံၤ, ကစၢ်ယွၤအတၢ်ဘၣ်အသးန့ၣ် တသးလီဝဲဒၣ်ပတုၤဆူတၢ်ဟးဂီၤနီတဂၤဘၣ်. အဃိဒီးတနံၤညါအံၤ ပမ့မ့ၢ်ယွၤအခ့အတီပှၤလိၤ လၢကစၢ်ယွၤစိတ်ချပှၤ ကစၢ်ယွၤနာ်နံၤပှၤမး, ကစၢ်ယွၤပျဲဝဲဒၣ်တၢ်ခံးအစိကမီၤကမၤတံာ်တာ်ပှၤလီၤ. က့ၤဆိကမိၣ်လီၤက့ၤပတၢ်အိၣ်မူလီၤတံၢ်လီၤဆဲးလၢတနံၤညါအံၤလၢပကလဲၤတၢ်အဂီၢ်န့ၣ်, ပကလဲၤတၢ်အဂီၢ်န့ၣ် ကစၢ်ယွၤဒ်ပစိတ်ချအီၤမ့ၢ်လံ လီၤစိတ်ချစဲးဃဲးအဃိပစိတ်ချအီၤလီၤ. ဘၣ်ဆၣ်သနာ်က့ဒီးတနံၤညါအံၤ ကစၢ်ယွၤစိတ်ချအီၤပှၤလံဧါ. ကစၢ်ယွၤမ့ၢ်တစိတ်ချဒီးနၤဒ်န့ၣ် တနံၤညါအံၤ မၤသကိးတၢ်ဒီးနၤတသ့ဘၣ်. ကစၢ်ယွၤမၤသကိးတၢ်ဒီးနၤမ့ၢ်တသ့ဒ်န့ၣ် ကဘၣ်မၤသကိးတၢ်ဒီးပှၤကညီလီၤ. နမၤသကိးတၢ်ဒီးပှၤကညီဘီဒ်န့ၣ် ဒ်နသ့ၣ်ညါန့ၣ်အသိးလီၤ. တၢ်ဂ့ၢ်ကီသ့ၣ်တဖၣ်န့ၣ် တၢ်ဂ့ၤအိၣ်ဝဲဒၣ် အဂ့ၤကအိၣ်ဝဲဒၣ်တပၤ, အဟးဂီၤကအိၣ်ဝဲဒၣ်တပၤစ့ၢ်ကီးလီၤ. အဃိဒီးတနံၤညါအံၤ မ့ၢ်တၢ်ဒုးသ့ၣ်နီၣ်လီၤက့ၤပသး တၢ်ကတိၤဖိတဘီလၢမ့ၢ်ဝဲဒၣ်တၢ်လ့ပစီန့ၣ်လီၤ. ဘၣ်မနုၤအဃိလဲၣ်, ပှၤအါဂၤတဲဝဲဒၣ်လီၤလၢ တၢ်လ့ပစီ တၢ်လ့ပစီ တၢ်လ့ပစီ. တနံၤညါအံၤ တၢ်လ့ပစီန့ၣ်အိၣ်ဒၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤလီၤ. တအိၣ်လၢတၢ်ဂ့ၤအဂုၤအဂၤအပူၤဘၣ်. အဃိဒီးတနံၤညါအံၤ နမ့မ့ၢ်ကစၢ်ယွၤအဖိလၢ အအဲၣ်ကစၢ်ယွၤ, တၢ်လ့ပစီကဘၣ်နၤသပှၢ်ကတၢၢ်လီၤ. ဒီးတၢ်လ့ပစီန့ၣ် ယွၤအဖိလၢယွၤအဲၣ်အီၤဒီးတၢ်လ့ပစီန့ၣ် အကတၢၢ်တအိၣ်ဘၣ်. တုၤလၢပသံတစုန့ၣ် ကအိၣ်ဝဲဒၣ်တပတီၢ်ဝံၤတပတီၢ် ကကီရၤဝဲတစဲးတစဲးကိးပတီၢ်ဒဲးလီၤ. အဝဲအံၤပကဘၣ်သ့ၣ်ညါ ဒီးပကဘၣ်တူၢ်လိာ်ဆိလီၤ. အဂ့ၢ်ဒ်အံၤ, မ့ၢ်ဝဲဒၣ်ပအဲၣ်ကစၢ်ယွၤထဲလဲၣ်န့ၣ် ကစၢ်ယွၤတနံၤညါအံၤ မၤကွၢ်ပှၤလီၤ. လၢအပူၤကွံာ်ယလဲၤဟးလၢကဆီဒဲဒီး ယထံၣ်ပှၤကူၣ်သ့ၣ်ဖိတဂၤ အတၢ်မၤဝံၤခဲလၢာ်လံ, ခံနွံလံ ဘၣ်သးတဲက့ၤဝဲဒံးဘၣ်. ယသံကွၢ်အီၤ ဘၣ်မနုၤအဃိနတက့ၤလဲၣ် နတၢ်မၤဝံၤလံ. တဲဝဲဒၣ် သးမါတဲဝဲဒၣ်, နမ့ၢ်ဟဲက့ၤဒီး ဟဲက့ၤစိာ်ဒုးအီၤသး တၢ်သီၣ်အံၤခးဖိခံဒုမး. အတၢ်မၤဝံၤလံ ဘၣ်ဆၣ်သနာ်က့န့ၣ် အဲၣ်ဘၣ်အမါအဃိန့ၣ် ဟးဃုတၢ်သီၣ်အံၤခး, ဟးဃုတၢ်သီၣ်အံၤခး. တနံၤညါအံၤ ကစၢ်ယ့ၣ်ၡူးခရံာ်တချုးက့ၤထီၣ်လၢမူခိၣ်န့ၣ် မ့ၢ်အတဲတ့ၢ်အီၤပှၤတၢ်မနုၤလဲၣ်. ပမ့ၢ်အဲၣ်ကစၢ်ယွၤဒ်န့ၣ် ပကဃု, ပှၤကညီအဲၣ်အမါဒၣ်လဲာ် တၢ်သီၣ်အံၤခးလၢကီကီခဲခဲအဆၢကတီၢ်န့ၣ် ဟးဃုဝဲခံနွံလံတဘၣ်ဒံးဘၣ်, ဘၣ်သးကဃုဝဲဒံး, ဘၣ်မနုၤအဃိလဲၣ် အဲၣ်ဘၣ်အမါအဃိ. တနံၤညါအံၤ နမ့ၢ်တအဲၣ်ကစၢ်ယွၤဒီး တဘၣ်ဟးတဲလၢတၢ်လ့ပစီဘၣ်နၤ ကစၢ်ယွၤမၤတံာ်တာ်နၤတဂ့ၤ. တၢ်ကီတၢ်ခဲ ဟဲဒၣ်လၢနဃိလီၤ. ဟဲဒၣ်လၢနတၢ်လူၤဖဲနသးမၤဖဲအသးအဃိလီၤ. အဃိတနံၤညါအံၤလီၢ်လၢပကဘၣ်ပီၢ်ယၢ်လီၤက့ၤပသးန့ၣ်, မ့မ့ၢ်တၢ်လ့ပစီနီၢ်နီၢ်န့ၣ် ဟဲဒၣ်လၢပှၤလၢကစၢ်ယွၤစိတ်ချအီၤသ့ၣ်တဖၣ်ဒီး တၢ်ထူၣ်ဖျဲးဒီးတၢ်ဆိၣ်ဂ့ၤအိၣ်ဝဲ, မ့ၢ်တၢ်ဒုးသ့ၣ်နီၣ်လီၤက့ၤပသးတဆံးတက့ၢ်လၢမုၢ်ဂီၤနၣ်ရံၣ်လီၤ. မ်ပသုတဟးတဲလၢတၢ်လ့ပစီဘၣ်ပှၤ တၢ်လ့ပစီဘၣ်ပှၤနါစိၤတဂ့ၤ. နမ့မ့ၢ်ယွၤအခ့အတီပှၤလိၤလၢ မၤတၢ်သးခုကစီၣ်ဒီးဃုသးသမူလီၤမၢ်နီၢ်နီၢ်ဒီး တၢ်လ့ပစီကအိၣ်ဒီးနၤကိးအနံၤကိးနၣ်ရံၣ်ဒီးကိးဆၢကတီၢ်ဒဲးလီၤ. ဘၣ်ဆၣ်တလိၣ်လၢနသးဟးဂီၤဘၣ်. အဝဲန့ၣ်န့ၣ်မ့ၢ်ဒၣ်လၢတၢ်ဆိၣ်ဂ့ၤဒီးတၢ်ထူၣ်ဖျဲးအကျဲအဂီၢ်လီၤ. ယွၤကဆိၣ်ဂ့ၤကလုၢ်ကထါဒီးယွၤအပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.